မူဘၣ်ဒါ တဟါညါယတၢ်လဲၤတၢ်က့ၤအိၣ်ဒီး ယတပာ်သူၣ်ပာ်သးနၤ ယဟဲတ့ၢ်လၢဘၣ်ဆၢဘၣ်ကတီၢ်ကစီဒီ, ဒီးယနၢ်ဟူဘၣ် ဒိးန့ၢ်ဘၣ်တၢ်ခွဲးတၢ်ယာ် လၢမ့ၢ်တၢ်ဟ့ၣ်ဂံၢ်ဘါ ဒီးအလီၢ်အိၣ်စဲဃဲၤလီၤ. ပဘၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးတဘျီတဘျီ သးအိၣ်တဲအဆိကတၢၢ်ဒ်အံၤလီၤ. မ်ယွၤ ဒီးယ့ၣ်ၡူးခရံာ်အဘျုးအဖှိၣ်န့ၣ် ကလီၤဘၣ်လၢ်လၢပဝဲ ယွၤအပှၤဂီၢ်မုၢ်လၢလီၢ်ယံၤလီၢ်ဘူး ကိးဒံနီၢ်ဂၤဒဲးအလိၤ ထူးထူးတီၤတီၤန့ၣ်တက့ၢ်. တၢ်သးခုကစီၣ်အတၢ်ဖံးတၢ်မၤ မ့ၢ်တၢ်မၤဖးဒိၣ်တမံၤ, ပနၢ်ဟူဘၣ်သရၣ်ဒိၣ်ဟ့ၣ်ခီဟ့ၣ်နီၤပှၤ လၢလၢပှဲၤပှဲၤလီၤ. ဖဲန့ၣ်ပသ့ၣ်နီၣ် ပတၢ်လဲၤခီဖျိတဖၣ်လီၤ. ယကွၢ်လီၤလၢ Zoom ပူၤဒီး အါတက့ၢ်ယထံၣ်ထဲ ပဝဲပှၤသူၣ်က့သးပှၢ်တဖၣ်, ပမ့ၢ်စးလီၤတၢ်လဲၤခီဖျိဒ် ဖးယံာ်ကံသၢ တၢ်လၢအပူၤကွံာ်နံၣ် 30 40 ပစးလီၤကဲ တၢ်မၢဖိဒ်န့ၣ်စ့ၢ်ဒီးနီၤ, အဃိန့ၣ် ပှၤတစိၤလဲၤ ပှၤတစိၤဟဲ ဘၣ်သ့ၣ်သ့ၣ် တၢ်သးခုကစီၣ်တၢ်မၢခိၣ် အဒိဒ်သိးတံဒါ သရၣ်ဒိၣ်အဲၣ်မှံမၤသ့, ပမၤတသ့ကိးဂၤဒဲးဘၣ်. တဘျီတခီၣ် ပဒီပုၢ်ဝဲၢ် အဒိသရၣ်ဒိၣ်ကၠီၣ်စိ ပကဝီၤခိၣ်လၢမုၢ်နုာ်ကဝီၤ မၤဝဲလဲၤဝဲသ့, ပမၤတသ့အလီၢ်အိၣ်မးအီၤ ဒ်န့ၣ်စ့ၢ်ဒီး ကစၢ်ယွၤသူပှၤတဘျီတခီၣ်ပဆိကမိၣ် လီၤလိၢ်လီၤလးလီၤ. ပတၢ်ထံၣ်ဖိလၢ ပတၢ်မၤတဖၣ်န့ၣ် မ့ၢ်တဒ်သိးလိာ်သးဘၣ်ဆၣ် လၢတၢ်နၢ်ပၢၢ်သကိးလိာ်သးအဖီခိၣ်န့ၣ် ကဲတၢ်ဆိၣ်ဂ့ၤဖးဒိၣ်တမံၤလီၤ. ဂ့ၤလံ, ယဖးဘၣ်တၢ်ကွဲးဖိတခါ ပမၤတၢ်သးခုကစီၣ်န့ၣ် ပတၢ်မုၢ်လၢ်န့ၣ် အိၣ်ဒၣ်ပကမၤန့ၢ်သးသမူလီၤ. အဝဲန့ၣ်မ့ၢ်တၢ်မုၢ်လၢ်ဖးဒိၣ်ဖးဒိၣ်ဘၣ်နီၤ. အဃိဒီးပှၤကွဲးတၢ်တဂၤတဲဝဲဒၣ် နမ့ၢ်လိၣ်ဘၣ်ပှၤအသးသမူန့ၣ် နဘၣ်ဟ့ၣ်နသးသမူတဝာ်. တၢ်တခါမ့ၢ်သ့မး. ဖဲန့ၣ်န့ၣ် တၢ်ထံၣ်တလီၤပလိာ်စံးတၢ်န့ၣ် မ့ၢ်တၢ်မနုၤလဲၣ်. ယဖးဘၣ်တၢ်ကွဲးဖိတခါလၢ တြီဖးထီတဖျၢၣ်အပူၤ, တြီဖးထီတၢ်လီၢ်တတီၤန့ၣ်န့ၣ် ထိရံၣ်လၢလဲၤကွၢ်ကီတၢ်, ပှၤလဲၤဒီးပှၤကွၢ်ကီတဂၤတဂၤ, တၢ်တနံၤန့ၣ်န့ၣ် လၢတၢ်တပာ်သူၣ်ပာ်သးအပူၤန့ၣ် ပှၤသၢဂၤ လဲၤထံၣ်လိာ်သးဖဲ တြီၤအမဲာ်ညါ ဖဲပှၤကကွၢ်လီၤတြီၤဖဲန့ၣ်လီၤ. ပှၤတၢတဂၤန့ၣ်န့ၣ် မ့ၢ်ဝဲဒၣ် ပှၤတ့တၢ်ဂီၤသ့နၤ. ဖဲန့ၣ်န့ၣ် အဝဲကွၢ်လီၤဝဲဒၣ်တြီၤဖးထီ လၢကစၢၢ်ကလိတၢ်ကပၤထံလီၤဆူနၤ, ထံလီၤဆူ ကွၢ်ဝဲတၢ်ဝဲအံၤမး, ယမ့ၢ်တ့ပန်းချီကါဆါဖးဒိၣ်တဘ့ၣ်ဒ်န့ၣ် ယထူးလီၤဒီးယဆါကန့ၢ်စ့အါအါဂီၢ်ဂီၢ်လီၤ. အဝဲထံၣ်ဝဲဒ်န့ၣ် ပှၤလၢခံတဂၤန့ၣ် မ့ၢ် missionary သရၣ်ပှၤမၤတၢ်သးခုကစီၣ်တဂၤ. ဖဲန့ၣ်န့ၣ် အဝဲလဲၤကွၢ်ဝဲဒီးအဝဲတဲဒ်လဲၣ်န့ၣ်, ကစၢ်ယွၤအစုတၢ်ဘၣ်တ့တဂၤ လီၤလိၢ်လီၤလးနၤလဲၣ်. တၢ်ဝဲပှၤကညီမၤကသ့ဧါ. အဝဲထံၣ်ဝဲဒ်န့ၣ် ပှၤသၢဂၤတဂၤန့ၣ် combine နၤ ပှၤကွၢ်ကျီၢ်ကွၢ်ပနၢ်, အဝဲလဲၤတဘျီတဲဒၣ် တၢ်ဝဲကျီၢ်မ့ၢ်လီၤတဲာ်ဒုးသံလၢာ်လီၤ. အဝဲထံၣ်ဝဲဒ်န့ၣ်, တၢ်န့ၣ် ပှၤတဂၤဒီးတဂၤအတၢ်ထံၣ်န့ၣ် လီၤတဲာ်သး တဒ်သိးဘၣ်နီၤ. အဝဲဒ်အထံၣ်ဝဲအသိး ဒ်အဝဲမူဝဲမၤဝဲအသိး, ပှၤမ့ၢ်ဒၣ်ပှၤကွဲးတၢ်တဂၤအတၢ်ကွဲး ဒီးတၢ်ပာ်ဖျါတၢ်ဂ့ၢ်ဖိတခါအံၤန့ၣ်လီၤ. အဃိန့ၣ် ပမၤတၢ်သးခုကစီၣ် ပှၤတစိၤလဲၤ ပှၤတစိၤဟဲလီၤ. ဘၣ်ဆၣ်ဒီး ပှၤခရံာ်ဖိယိယိဖိအတၢ်အိၣ်မူန့ၣ် မ့ၢ်ပှၤမၤတၢ်သးခုကစီၣ်လီၤ. ပှၤခရံာ်ဖိယိယိလီၤ. မၤမနုၤမးတသ့ဘၣ်. ဘၣ်ဆၣ် အဝဲအိၣ်မူဝဲန့ၣ် ပှၤဖးအီၤဒ်လံာ်မၢပျၢၤအသိးလီၤ. အိၣ်မူယိယိလီၤ. တဲတၢ်တသ့ဘၣ်, ဟ့ၣ်ဂံၢ်ဟ့ၣ်ဘါတဘၣ်ဘၣ်, စံၣ်တဲၤတဲလီၤတၢ်တသ့ဘၣ်. ဘၣ်ဆၣ်ဒီးအဝဲအတၢ်အိၣ်မူန့ၣ် ကတိၤတၢ်သီၣ်ဒိၣ်မးလီၤ. မ့မ့ၢ်ဒ်န့ၣ်န့ၣ် ကစၢ်ခရံာ်ကိးဝဲဒၣ်အပျဲၢ်အဘီၣ်တဖၣ်, ပှၤပိာ်ကစၢ်ခရံာ်အခံအိၣ်ဝဲဒၣ်အကလုာ်ကလုာ်လီၤ. တ တနီၤနီၤလိၣ်ဘၣ်တၢ်ခွဲးတၢ်ယာ်အဃိဒီးပိာ်ကစၢ်ခရံာ်အခံ တနီၤနီၤလိၣ်ဘၣ်တၢ်လီၢ်တၢ်လၤအဃိန့ၣ် လိၣ်ဘၣ်ပိာ်ကစၢ်ယ့ၣ်ၡူးခရံာ်အခံ တနီၤနီၤမ့ၢ်မိၢ်ပၢ်ဖံဖုကဲထီၣ်အပျဲၢ်အဘီၣ်အဃိဒီး အဝဲသ့ၣ်ကဲထီၣ်အပျဲၢ်အဘီၣ်ဒီးပိာ်ကစၢ်ခရံာ်အခံလီၤ. ဒီးပှၤအိၣ်ဒ်န့ၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဖဲန့ၣ်န့ၣ် သ့ၣ်နီၣ်ထီၣ်က့ၤလံာ်စီဆှံဖိတတီၤ ဖဲလံာ်မးသဲအဆၢဒိၣ် 16 အဆၢဖိ 24 န့ၣ် ညိကွံာ်သး ဟံးန့ၢ်ထူၣ်စုညါဒီးပိာ်ခံလီၤ. ညိကွံာ်သး ဟံးန့ၢ်ထူၣ်စုညါ ဒီးယိးထီၣ်ထူၣ်စုညါ ဒီးပိာ်ကစၢ်ယ့ၣ်ၡူးခရံာ်အခံလီၤ. အဃိဒီး တၢ်မုၢ်လၢ်အမူလီၤ. ပအိၣ်ဒီးပတၢ်မုၢ်လၢ်ဖးဒိၣ်ဖးဒိၣ် ဒ်ပှၤတစိၤလဲၤပှၤတစိၤဟဲအသိး မိၢ်ပၢ်ဖံဖုသ့ၣ်တဖၣ် မၤတ့ၢ်လံတၢ်သးခုကစီၣ်တၢ်ဖံးတၢ်မၤ အအိၣ်မူဂဲၤသ့ၣ်တဖၣ်လီၤဘၣ်ကဒု ဘၣ်ကူဘၣ်ဂာ် ပဝဲနၤယၤဖိလံၤသ့ၣ်တဖၣ် ဒီးဒ်န့ၣ်အသိးပှၤလၢခံတစိၤ ပှၤလၢခံတစိၤနာ်က့ အဝဲကမၤဝဲအဂီၢ်န့ၣ် အဝဲတိၢ်သန့ၤထီၣ်သးလၢပဝဲနၤယၤလၢမုၢ်မဆါတနံၤစ့ၢ်ကီးလီၤ. ပှၤပာ်တ့ၢ်တၢ်စံၣ်စိၤတဲစိၤ ဂၤမံၤဂၤမျိုးလီၤ. တဂၤလၢအလီၢ်အကျဲသနၢၣ်ဒၣ်ဝဲစုာ်စုာ် အဃိန့ၣ် တဘျီတခီၣ်ယဖးဘၣ်တၢ်ကွဲးဖိရတဲ နကပာ်တ့ၢ်တၢ်စံၣ်စိၤတဲစိၤဒ်လဲၣ်. ယသ့ၣ်နီၣ်ထီၣ်က့ၤ မ့ၢ်အိၣ်တၢ်ဂ့ၢ်တခါ ယတဲတဘျီတဘျီ ပှၤတနီၤနီၤန့ၣ် သံန့ၣ် အတၢ်စံၣ်စိၤတဲစိၤအိၣ်တီၢ်နၤဧိၤ ပှၤတနီၤနီၤတသံဒံးဘၣ်နာ်က့ အတၢ်စံၣ်စိၤတဲစိၤအိၣ်တီၢ်အိၣ်မးဧိၤ တနီၤနီၤမ့ၢ်နီၤ ယကတဲယတၢ်လဲၤခီဖျိဖိတခါ ဖဲသုးက့သၢတၢ်မၢလီၤဖိတတီၤ ဖဲ 91 92 န့ၣ် ပစးထီၣ်တၢ်မၢဖိအခါဒီး ပှၤသုးခိၣ်ဖိတဂီၤန့ၣ် ပှၤခရံာ်ဖိအိၣ်ဒၣ်ဟံၣ်ခံဖျၢၣ်လီၤ. ယဲယဝၤလၢထံတၢ်စွ့ ယထီၣ် ပှၤကိးထီၣ်ယၤဒီးယပိာ်လီၤဝဲခံ အ့ဒံစါဒီးဝဲနီၤ ဖဲန့ၣ်ခဲအံၤန့ၣ် ယတုၤလၢအမဲရကၤလံ ဒီးပဆဲးကျိးလိာ်သးန့ၣ်နီၤ ပှၤလိၣ်ဘၣ်တၢ်ဘျၢထံအလီၢ်ဒီး ပဆှၢလီၤတၢ်မၤဘူၣ်ဖိ တၢ်အိၣ်ဖှိၣ်ဆှၢလီၤ. ဒီးလၢခံဒီးပှၤတဲဒၣ် သရၣ်ဧၢ ပနၢ်ဟူနကဟဲက့ၤလၢကီၢ်ပယီၤမ့ၢ်ဧါ, မ့ၢ်, 2017 မ့မ့ၢ်ဒ်န့ၣ်န့ၣ် ပှၤသဝီဖိရဲနာ်က့ မ့ၢ်လဲၤနၢ်ဟူဖဲလဲၣ်တဲတဘၣ်ဘၣ်. တဲဝဲဒၣ် နမ့ၢ်ဟဲက့ၤလီၤန့ၣ် ကဘျၢအသးလၢထံ, အဂ့ၤလီၤ မ့မ့ၢ်ဒ်န့ၣ် ခိးယၤသၢ ယက့ၤလီၤန့ၣ် ယက့ၤလီၤဒ်န့ၣ် ပှၤခိးပှၤလၢတၢ်ဘျၢထံအလီၢ်ကပၤလၢကီၢ်ဆီထံး လၢယ brother သရၣ်ဒိၣ်ဆၣ်မူအိၣ်တၢ်အထံကီၢ်ဖဲန့ၣ် ယဲယလဲၤမၤသကိးဘၣ်တၢ်လၢအဝဲအမိၢ်စၢ်ဒီး ဒ်န့ၣ်စၢ်ဒီးဘၣ်နီၤ. ဒီးဖဲန့ၣ်န့ၣ် အပုၢ်ရၢမ့ၢ်ဒၣ်ပှၤကၠိဖိလီၤ. ဒီးယလဲၤတုၤပှၤခိးဂၤယၤ ယကွၢ်လၢတၢ်ဘျၢထံအလီၢ်ကပၤန့ၣ် ကွဲးလီၤဝဲဒ်လဲၣ်န့ၣ် တၢ်သ့ၣ်နီၣ်ထီၣ်သရၣ်ဒိၣ်ထံဆဲးန့ၣ် ဝဲ မၤတၢ်တခါ ယကွၢ်ယခိၣ်သးခံကဖီလီၤမး ဟးကနၣ် ဒီးပှၤတ့တၢ်ဘျၢထံလီၢ်န့ၣ် တံၤဖူတူနၤအိၣ် ပှၤသုးခိၣ်ဖိ ဖဲန့ၣ်ခါသဝီခိၣ်နၤအိၣ် ယတဲတံၤဖူတူနမၤတၢ်တခါ နဃ့ယၤလံာ်စီဆှံအဆၢဒီးယဟ့ၣ်လီၤနၤစဒီမး လူၤကၣ် 10:20 အကတၢၢ်တဒ်န့ၣ် မ့ၢ်သုမံၤအိၣ်ဆဲးလီၤသးလၢမူခိၣ်အဃိဒီး သးခုတက့ၢ်မး. အသရၣ်ဒိၣ်ဒီးယကွဲးမးလၢအဖီလာ်တခါန့ၣ် မ်လၢအဖီခိၣ်တခါန့ၣ် ပမၤတၢ်သ့ၣ်နီၣ်ထီၣ် သရၣ်ဒိၣ်ထံဆဲး ယတဲတၢ်တခါဖျိးဝံၤစၢ် ယတဲဒၣ်တၢ်ခါပှၤသဝီဖိတအဲၣ်ဘၣ် ဒီးမၤဘၣ် ပှၤသဝီဖိမ့ၢ်တအဲၣ်ဒီး ကအိၣ်ဒၣ်ဖဲန့ၣ် တၢ်လၢပဲာ်ထီၣ်စံးယၤတဘျီတခီၣ် ပမၤတၢ်သးခုကစီၣ်န့ၣ် ပသးခုအီၤလီၤ ပသးမုာ်အီၤလီၤ. ဘၣ်မနုၤလဲၣ်န့ၣ် ပဆၢနၢ်ဟူဘၣ်လၢ ပှၤအါဂၤကသးခုအီၤလီၤ ဒ်န့ၣ်စ့ၢ်ကီးနီၤ. ဘၣ်ဆၣ်ပတထီၣ်ဘးဘၣ် ပတလၢတပှဲၤဘၣ် ပဂံၢ်စၢ်ဘါစၢ်လီၤ. ဘၣ်ဆၣ်ဒ်လဲၣ်ဒ်လဲၣ်ဂ့ၤန့ၣ် ပစံးဘျုးယွၤ လၢကစၢ်ယွၤပာ်မူဒံးပှၤ လၢထံတဘ့ၣ်ကီၢ်တဘ့ၣ် ဒီးတဘျီတခီၣ် ပတဲလီၤပသးအီၤနီၤ ပအိၣ်လၢဒဲကဝီၤပူၤအခါဒီး ဆီဒံၣ်ဖိဒီးပှ့ၤအီၤ အ့ၣ်မတန်လီၤမးနီၤ ပတၢ်လဲၤခီဖျိဒီး ဖဲအိၣ်လၢထံတဘ့ၣ်ကီၢ်တဘ့ၣ် တၢ်ခွဲးတၢ်ယာ်မ့ၢ်အိၣ်လၢပဘၣ်ဟ့ၣ်တၢ်အလီၢ်အဆၢကတီၢ်န့ၣ် ဟ့ၣ်စ့ၢ်ကီး ဒီပုၢ်ဒီဝဲၢ် ဒ်န့ၣ်စ့ၢ်ကီး ယဟ့ၣ်ဂံၢ်ဘါ ယတၢ်အိၣ်ဖှိၣ်ဖိလၢ ဒ်န့ၣ်စ့ၢ်ကီးနီၤ ပှၤမၤသကိးတၢ်သ့ၣ်တဖၣ် အဃိဒီးဒ်လဲၣ်ဒ်လဲၣ်ဂ့ၤန့ၣ် ဖဲပမူဒံးအဆၢကတီၢ်ဒီး ပကမၤသကိးဘီမုၢ်တၢ်ဖံးတၢ်မၤ ဒ်ပမၤသ့အသိးလီၤ. ဘၣ်မနုၤန့ၣ် ကစၢ်ယွၤတဃ့ပှၤ တၢ်ဒိၣ်ဒိၣ်မုၢ်မုၢ်အလုၢ်အပှ့ၤ အါအါဂီၢ်ဂီၢ် လၢပဟ့ၣ်တန့ၢ် ဟ့ၣ်တသ့တန့ၢ်ဘၣ်, တမ့ၢ်ထူတမ့ၢ်ကျိၣ်တမ့ၢ်စ့ တမ့ၢ်တၢ်လုၢ်ဒိၣ်ပှ့ၤဒိၣ်ဘၣ်, မ့ၢ်ဒၣ်တၢ်လၢပဟ့ၣ်အီၤသ့အဃိလီၤ. အဃိန့ၣ် ယကဟ့ၣ်ကၣ်ယွၤလၢမၤဂ့ၤယၤလၢမနုၤတမံၤလဲၣ်နီၤ. ဖဲန့ၣ်ဒီး တၢ်ဟ့ၣ်ကၣ်စံးတၢ်န့ၣ် ဖဲအိၣ်ဒံးအဆၢကတီၢ် စီၤပီလူးတဲဝဲဒၣ် ယအိၣ်ဒီးယဒ့ၣ်ယကမၢ်လီၤ. ဒ့ၣ်ကမၢ်န့ၣ်မ့ၢ်ဒၣ် တၢ်သးခုကစီၣ်အတၢ်မၤ, ဖဲပမူဒံးအဆၢကတီၢ် ပကမူသကိးလၢယွၤအလၤကပီၤအဂီၢ်လီၤ. ဆၢကတီၢ်လၢအိၣ်တ့ၢ်ဒံးတဖၣ်န့ၣ် နကမၤမနုၤလဲၣ်. စီၤပီလူးတဲဝဲဒၣ် ယဂီၢ်ယမူန့ၣ်မ့ၢ်ခရံာ်, ဒီးယသံန့ၣ်မ့ၢ်တၢ်ပျုၤလီၤ. မ်ယွၤဆိၣ်ဂ့ၤက့ၤ ပဝဲယွၤပှၤဂီၢ်မုၢ်ခဲလၢာ်, နၣ်ရံၣ်ဖဲပအိၣ်လီၤဖးယံာ်လိာ်သးအဆၢကတီၢ်, ပကထံၣ်လိာ်သးတဘျီဘၣ်တဘျီ, ရ့လိာ်မုာ်လိာ်ဘၣ်ပသးတဘျီဘၣ်တဘျီ, လၢယွၤအတၢ်မၤအပူၤန့ၣ်တက့ၢ်. ပကအိၣ်ဆူၣ်အိၣ်ချ့လၢနီၢ်ခိ, အိၣ်ဆူၣ်အိၣ်ချ့လၢသူၣ်လၢသး, ကိးဒံနီၢ်ဂၤဒဲး, ထူထူတီတီန့ၣ်တက့ၢ်. တၢ်ဘျုးဒိၣ်မးလီၤ.